ဂီၤလၢဂ့ၤ, ဟါလၢဂ့ၤ, နၤလၢဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီၢ်ထံလီၢ်ကီၢ်ကီၢ် ဒီးအဲၣ်အပှၤကလုာ် ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဟဲဒီး ကဟ့ၣ်ဂံၢ်ဟ့ၣ်ဘါဒီးဆီတခူထီၣ် ဒီးရၤလီၤဒုးသ့ၣ်ညါဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီၢ်ထံလီၢ်ကီၢ်ကီၢ် ဒီးအဲၣ်အပှၤကလုာ် ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်လၢ တၢ်ဂ့ၢ်တၢ်ကျိၤသၢခါလွံၢ်ခါ တၢ်တၢတခါန့ၣ် ဘၣ်ဃးဒီးတၢ်ကလဲၤဝဲဒၣ်လၢထံသဘျ့ကီၢ်သဘျ့ တၢ်က declare လိာ်သး ပာ်ဖျါထီၣ်လၢဟီၣ်ခိၣ်ဒီဖျၢၣ်လၢကညီဖိန့ၣ်လိၣ်ဘၣ်အထံအကီၢ်လီၤ. တၢ်တၢတခါ တၢ်ခံခါတခါခီန့ၣ်န့ၣ် ဘၣ်ဃးဒီး ပဒုၣ်ပဒါလၢအမ့ၢ်ဝဲဒၣ်ပယီၤသုးမီၤစိရိၤန့ၣ်န့ၣ် အဝဲသ့ၣ်န့ၣ် အထံရူၢ်ကီၢ်သဲးန့ၣ် ဆီတလဲဝဲမးမးလီၤ. ဒီးအပှၤသူၣ်ဘီၣ်သးစၢ် ပှၤတစိၤဒီးတစိၤန့ၣ် ဆှၢဝဲဒၣ်လၢ ထံဂၤကီၢ်ဂၤဒ်သိးဒီး ကဟဲက့ၤသူၣ်ထီၣ်က့ၤအထံအကီၢ် ဒ်သိးကဘၣ်ဂဲၤဝဲဒၣ်ထံရူၢ်ကီၢ်သဲးဒ်လဲၣ်ဒ်လဲၣ်န့ၣ် အထံရူၢ်ကီၢ်သဲးန့ၣ် ဆီတလဲဝဲကွ့ၢ်ကွ့ၢ်လီၤ. တၢ်ခံခါတခါ ဒီးတၢ်သၢခါတခါခီန့ၣ်န့ၣ် ပ KNU အတၢ်လဲၤကျဲ တၢ်ပၢၢ်ဆၢကးထီၣ်အသး ကးထီၣ်အသးလၢတၢ်ထဲသိးတုၤသိးတအိၣ်ဘၣ်အဃိဒီး တၢ်ပၢၢ်ဆၢဘၣ်ကးထီၣ်အသး, ကးထီၣ်အသးလၢတၢ်သဘျ့, တၢ်ထဲသိးတုၤသိး, တၢ်ခွဲးတၢ်ယာ် ခီဖျိလၢတၢ်သ့ၣ်တဖၣ်န့ၣ်တအိၣ်ဘၣ်အဃိဒီး တၢ်ပၢၢ်ဆၢဘၣ်ကးထီၣ်အသး ဒ်သိးဒီးကဒုးန့ၢ်က့ၤ ကညီအကီၢ်, ကညီအတၢ်သဘျ့, ကညီအတၢ်ခွဲးတၢ်ယာ်, ကညီကစံၣ်ညီၣ်ဒီးန့ၢ်အဘူၣ်အတီၢ်ဒၣ်ဝဲ, တၢ်ပၢၢ်ဆၢန့ၣ်ကးထီၣ်သးန့ၣ် အဂ့ၢ်မိၢ်ပှၢ်န့ၣ်ကန့ၣ် တၢ်သၢခါတခါ ဒီးလၢအကတၢၢ်တခါန့ၣ် ပှၤလၢအထံရူၢ်ကီၢ်သဲးဘၣ်, ပှၤလၢအိၣ်ဒီးအဖီတၢၣ်, ပှၤလၢဂဲၤလိာ်ဝဲဒၣ်လၢ တၢ်ကမၤန့ၢ်က့ၤ တၢ်သဘျ့ တၢ်ကမၤန့ၢ်က့ၤကညီအကီၢ် ပှၤလၢအဂဲၤဆၢထၢၣ်မ့ၢ်တအိၣ်နီဖုဖုလၢၤဘၣ်န့ၣ် တၢ်အိၣ်သးအံၤ ကလဲၤတုၤဖဲလဲၣ်ဒုး တလိၣ်ပသံကွၢ်လိာ်သးလၢၤဘၣ်. တၢ်အိၣ်သးအံၤကလဲၤတုၤဝဲဒၣ်လၢဒၣ် အဝဲန့ၣ် ပယီၤသုးခိၣ်သုးနၢ် ဒီးပယီၤသုးပဒိၣ်သ့ၣ်တဖၣ် အတၢ်ပာ်ပနီၣ်အလီၢ်န့ၣ်လီၤ. လၢပျၢ်ဒၣ်လၢတၢ်ကွၢ်ကီၢ်အလီၢ် လၢကယံာ်အမျိုးပြုတ်အလီၢ်န့ၣ်လီၤ. လၢတၢ်န့ၣ်အဃိဒီး ပကတဲသကိးဝဲဒၣ်တၢ်ဂ့ၢ်သၢခါလွံၢ်ခါအံၤ တချုးလၢ ယလဲၤလၢတၢ်ဂ့ၢ်ခိၣ်တီ တၢ်တဲသကိးတၢ်ဂ့ၢ်ခိၣ်တီလွံၢ်ခါအံၤဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီၢ်ထံလီၢ်ကီၢ်ကီၢ်ဒီးအဲၣ်တၢ်မ့ၢ်တၢ်တီ မိၢ်ပၢ်ဖံဖုခိၣ်နၢ်သရၣ်သမါ လၢလီၢ်ကီၢ်ထံလီၢ်ကီၢ်ကီၢ်ဒီးအဲၣ်အပှၤကလုာ်ကိးဂၤဒဲးလၢကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ယတၢ်ကစီၣ်လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးယတၢ်ကစီၣ်အံၤန့ၣ်န့ၣ် ပှၤတနီၤနီၤဟဲတဲယၤလၢ တလိၣ်နပာ်လီၤဒီးအခိၣ်တီအခီပညီအတၢ်စံၣ်ညါတခါန့ၣ်ဘၣ်. ထီအဝဲန့ၣ်ပကွၢ်တကဲဘၣ် ပဘၣ်သးလၢအဝဲန့ၣ် ပအီဒီးတၢ်ကစီၣ်ဟဲဒၣ်ရၢလီၤ. အဝဲသ့ၣ်ပှၤတနီၤနီၤဟဲဆှၢန့ၢ်ယတၢ်ကလုၢ်ယၤန့ၣ်အိၣ်က့ၤ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယတဲလီၤဝံၤဒီးယပျဲလီၤဒၣ်ရၢန့ၣ်လီၤ. ယတ edit ယတထီထီၣ်ဒီးအတၢ်စံၣ်ညါမနုၤမတၤနီတမံၤလၢၤဘၣ်. အန့ၣ်မ့ၢ်ယတၢ်ဒုးသ့ၣ်ညါဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိတစဲးဖိ, ဒီးခဲခဲအံၤခီန့ၣ် ယကလဲၤဝဲဒၣ်လၢတၢ်ဂ့ၢ်တၢတခါခီန့ၣ်န့ၣ် ဖဲ အဝဲန့ၣ် ဖးဝးမဲထိ တၢ်ကရၢကရိဒီး KCU တၢ်ကရၢကရိ လဲၤပာ်ဖျါထီၣ်သးလၢဟံၣ်ဝါအဆၢကတီၢ်န့ၣ် အဝဲသ့ၣ်လၢအလံာ်တၢ်ပာ်ဖျါ အလံာ်တၢ်ဖးဖျါထီၣ်အပူၤန့ၣ် တဲဝဲဒၣ်လၢ 2026 လါ January 5 သီန့ၣ် အဝဲသ့ၣ်ကဘီဘၣ်လီၤဝဲဒၣ် ကဘိးဘၣ်ရၤလီၤဝဲဒၣ်တၢ်သဘျ့အမုၢ်နံၤလီၤ. အခီပညီန့ၣ် ကညီဖိန့ၣ်လိၣ်ဘၣ်တၢ်သဘျ့, ကညီဖိန့ၣ်လိၣ်ဘၣ်အထံအကီၢ်လီၤန့ၣ် အဝဲသ့ၣ်ကဘိးဘၣ်ရၤလီၤဝဲ ဒီးခဲအံၤဒၣ်လဲာ်န့ၣ် ယထံၣ်လၢ အဝဲန့ၣ် စဲသကိးသးအါမးဘၣ်ဃးဒီး တၢ်ဂိၢ်လၢ အဝဲန့ၣ် 1948 လါ January 5 သီ ဘၣ်ဃးဒီး အဝဲန့ၣ် တၢ်ဘိးဘၣ်ရၤလီၤဝဲဒၣ်တၢ်သဘျ့အမုၢ်နံၤန့ၣ် လၢတၢ်န့ၣ်အဃိဒီး ပကဟ့ၣ်ဂံၢ်ဟ့ၣ်ဘါလိာ်သးလၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ကညီဖိလၢအလီၤကီထံလီၤကီကီၢ်အနီၢ်ကကီၢ်, ကညီဖိလၢအအဲၣ်အပှၤကလုာ်အနီၢ်ကကီၢ်လၢတၢ်သူၣ်အိၣ်သးအိၣ်, ကညီဖိလၢ အဝဲန့ၣ် ပဲာ်ထံနီၤဖးတၢ်ဘၣ် ဒီးကညီဖိလၢအသ့ၣ်ညါဝဲဒၣ်လၢထံရူၢ်ကီၢ်သဲးအမ့ၢ်အတီန့ၣ် ဖဲလဲၣ်တခါလဲၣ်သ့ၣ်တဖၣ်န့ၣ်န့ၣ် ပဘၣ်သးဟ့ၣ်ဂံၢ်ဟ့ၣ်ဘါလိာ်သးလၢအခီပညီခီန့ၣ် ဒ်သိးဒီးဟီၣ်ခိၣ်ဒီဖျၢၣ်ကသ့ၣ်ညါ လၢကလုာ်တကလုာ်အံၤန့ၣ် မ့ၢ်ကညီအကလုာ်လီၤ. တၢ်လၢကညီကလုာ်အံၤန့ၣ် လိၣ်ဘၣ်အထံအကီၢ် လိၣ်ဘၣ်အတၢ်သဘျ့လီၤ. လၢတၢ်န့ၣ်အဃိဒီး အဝဲသ့ၣ်ဘိးဘၣ်ရၤလီၤဝဲ လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယသးအိၣ်ဟဲ ဟ့ၣ်ဂံၢ်ဟ့ၣ်ဘါ ဘၣ်ဝဲဒၣ် ကယဲၢ်မဲာ် ကဒီးလၢကမျၢၢ်, ကမျၢၢ်လၢအသ့ၣ်ညါတၢ်မ့ၢ်တၢ်တီဒီးအဲၣ်အပှၤကလုာ် ဒီးလိၣ်ဘၣ်အထံအကီၢ်, ဒီးသုးမုၢ်သံၣ်ဘိလၢ အဝဲန့ၣ် ပဲာ်ထံနီၤဖးတၢ်ဘၣ် ဒီးလီၤကီအထံအကီၢ်ဒီးလၢ ဂဲၤဆၢထၢၣ်ဒီးမၤတၢ်လၢအပှၤကလုာ်အဂီၢ် လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်, ဒီးခိၣ်နၢ် ပဒိၣ်ပပှၢ်လၢအထံရူၢ်ကီၢ်သဲးအမ့ၢ်အတီ ဒီးပှၤလၢအတီခိၣ်ရိၣ်မဲတၢ်သ့ၣ်တဖၣ်, ဒီးကညီတဝၢ အဝဲန့ၣ် တၢ်ကရၢကရိလၢ လီၤကီထံလီၤကီကီၢ်ဒီးပဲာ်ထံနီၤဖးတၢ်ဒီး သ့ၣ်ညါဝဲဒၣ်တၢ်ဘၣ်ဒီးတၢ်ကမၣ် ခွဲးဝဲအဆၢဘၣ်သ့ၣ်တဖၣ် ဒီးတၢ်ကရၢကရိသ့ၣ်တဖၣ်, ဒီးလၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ပှၤလၢအဲၣ်အပှၤကလုာ်အိၣ်ဒီဒူၣ် သရၣ်သမါ အဝဲန့ၣ် တၢ်အိၣ်ဖှိၣ်ဖိ, ပှၤလၢအဲၣ်အပှၤကလုာ်အိၣ်ဒီဒူၣ်ဒီထၢလၢတၢ်အိၣ်ဖှိၣ်ပူၤဒၣ်လဲာ်န့ၣ်, လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲဟ့ၣ်ဂံၢ်ဟ့ၣ်ဘါဒီးဆီၣ်သခူထီၣ်ဝဲဒၣ် ပှၤလၢလီၤကီထံလီၤကီကီၢ်သ့ၣ်တဖၣ်, ကဒီးလၢဒၣ် ကမျၢၢ် အဝဲန့ၣ်သုးမုၢ်သံၣ်ဘိ ပဒိၣ်ပပှၢ်သုးခိၣ်သုးနၢ် ဒီးတၢ်ကရၢကရိကိးဖုဒဲး ဒီးအဝဲန့ၣ် ကညီတဝၢတၢ်ကရၢကရိ ဒီးတၢ်အိၣ်ဖှိၣ် ပှၤလၢအလီၤကီထံလီၤကီကီၢ်ဒီး ခွဲးတၢ်အမ့ၢ်အတီဒီးတၢ်ဘၣ်ဒီးတၢ်ကမၣ်ဘၣ်သ့ၣ်တဖၣ်န့ၣ် အဝဲန့ၣ် ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီ ဒီးအထံရူၢ်ကီၢ်သဲးဘၣ်သ့ၣ်တဖၣ် ဒ်ပစံးဒၣ်အသိး အဝဲန့ၣ် GOK KTLA အဝဲန့ၣ် ကခါထီၣ်ကီၢ်ခါဆူတၢ်ဃ့ထံဃ့ကီၢ် က declare လီၤဝဲဒၣ်လၢဘၣ်ဃးဒီး ကညီဖိန့ၣ်လိၣ်ဘၣ်အထံအကီၢ် ကမၤလၤကပီၤဝဲဒၣ်တၢ်သဘျ့အမုၢ်နံၤဝဲအံၤန့ၣ် ယဘၣ်သးဟ့ၣ်ဂံၢ်ဟ့ၣ်ဘါဒီးဆီၣ်သခူထီၣ်လၢဆီၣ်ထွဲသကိး, ဟ့ၣ်ဂံၢ်ဟ့ၣ်ဘါသကိး, ပာ်ဖျါထီၣ်သကိး, ဃ့ထီၣ်သကိး, စဲသကိး, ဒုးသ့ၣ်ညါသကိးလိာ်သး, အန့ၣ်မးဒီး ပတၢ်မိၣ်န့ၢ်သးလီန့ၣ် အဝဲန့ၣ်ကအိၣ်ဖျါထီၣ်ဝဲကယီကယီ ကယီကယီဒီး အဝဲန့ၣ် ဟီၣ်ခိၣ်ဒီဖျၢၣ်သနာ်က့ဒီး ကသ့ၣ်ညါအါထီၣ်ဝဲကယီကယီ ကယီကယီ လၢတၢ်န့ၣ်အဃိဒီး ပတၢ်ဂဲၤလိာ်အံၤန့ၣ် တုၤလၢပ declare လီၤဝံၤ ပပာ်ဖျါထီၣ်ဘိးဘၣ်ရၤလီၤဝံၤန့ၣ်ဒီး ပှၤလၢအကပာ်ပနီၣ်ပှၤ, ပှၤလၢအကပာ်ပနီၣ်န့ၢ်ပှၤန့ၣ်မ့ၢ်ဝဲဒၣ် ထံဒိၣ်ကီၢ်လဲၢ်, ထံကီၢ်လၢအိၣ်ဒီးအစိအကမီၤသ့ၣ်တဖၣ်, ဒ်သိးဒီးထံကီၢ်လၢအိၣ်ဒီးအစိအကမီၤသ့ၣ်တဖၣ် ကပာ်ပနီၣ်ပှၤအဂီၢ်န့ၣ်န့ၣ် လိၣ်ဒၣ်လၢပတၢ်ဂုာ်ကျဲးစၢးအဖီခိၣ် ပကဘၣ်ပာ်ဖျါထီၣ်ဂုာ်ကျဲးစၢး ပာ်ဖှိၣ်ထီၣ်သး မၤသကိး ဂုာ်သကိး ဂုာ်ဆူၣ်ပျိဆူၣ်သကိး, အန့ၣ်တၢ်တၢတခါ ဒီးတၢ်ခံခါတခါခီန့ၣ် ပက့ၤကွၢ်က့ၤလၢ ပဒုၣ်ပဒါတကပၤ, တၢ်လၢပဒုၣ်ပဒါတကပၤခီန့ၣ် ပသ့ၣ်ညါအီၤလၢပယီၤ, ပယီၤသုးမီၤစိရိၤ ဒီးလၢအဝဲသ့ၣ်အ ကီၢ်ပူၤ ကီၢ်ပယီၤပူၤန့ၣ် ကလုာ်ဒူၣ်သ့ၣ်တဖၣ်အိၣ်အါမး, ဒီးကလုာ်ဒူၣ်သ့ၣ်တဖၣ်န့ၣ် ပတဲမးလၢထဲဒၣ်လၢ မ့ၢ်ဒၣ်ပယီၤသုးမီၤစိရိၤအဒုၣ်အဒါလီၤ. ခီဖျိလၢအဝဲအကီၢ်ပူၤန့ၣ် အဒုၣ်အဒါအါအဃိန့ၣ်န့ၣ် အဝဲသ့ၣ်အထံရူၢ်ကီၢ်သဲးန့ၣ် ဆီတလဲဝဲမးမးလီၤ. ကၠိတကၠိဒီးတကၠိ, ပှၤတကၠိလဲၤပှၤတကၠိဟဲ ဒ်သိးဒီးကချၢးခံကလုာ်ဒူၣ်, ဒ်သိးဒီး အဝဲန့ၣ် တွံၢ်ကလုာ်ဒူၣ်သ့ၣ်တဖၣ်ကန့ၢ်ဒီး လံၣ်အီၣ်လီအီၣ်ဝဲကန့ၢ်ဒီး အဝဲန့ၣ် ပျိာ်လဲဝဲကန့ၢ်ဒ်သိးဒီး အဝဲသ့ၣ် ကမၤန့ၢ်က့ၤဝဲဒၣ်ကီၢ်ဝံၤဒ်သိးဒီး ကကဲထီၣ်ဝဲဒၣ်ကီၢ်ပယီၤတဘ့ၣ်လီၤ. အတၢ်န့ၣ် အဝဲန့ၣ် ကိးနံၤဒဲး အဝဲသ့ၣ်အပှၤသူၣ်ဘီၣ်သးစၢ် တကၠိဒီးတကၠိန့ၣ် ဆှၢဝဲဒၣ်ဆူထံဒိၣ်ကီၢ်လဲၢ်, ဆှၢဝဲဒၣ်လၢထံ အဝဲန့ၣ် ထံဒိၣ်ကီၢ်လဲၢ် ထံကီၢ်လၢ အဝဲန့ၣ် အိၣ်ဒီးအစိအကမီၤသ့ၣ်တဖၣ် ဒ်သိးဒီး Russia သ့ၣ်မ့ၢ်ဂ့ၤ, ဒ်သိးဒီး England သ့ၣ်မ့ၢ်ဂ့ၤ, ဒ်သိးဒီးကီၢ်အမဲရကၤသ့ၣ်မ့ၢ်ဂ့ၤ, ဒ်သိးဒီး Germany သ့ၣ်မ့ၢ်ဂ့ၤ, ဒ်သိး Italy သ့ၣ်မ့ၢ်ဂ့ၤ, ထံကီၢ်ဒီဒူၣ် လၢ အဝဲန့ၣ် ပယီၤသုးမီၤစိရိၤဆှၢဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လၢ ကဟဲက့ၤဒီး ကဘၣ်ဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် အဝဲန့ၣ် အပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဆှၢဝဲလၢထံဂုၤကီၢ်ဂၤ, တုၤမ့ၢ်လၢအဝဲသ့ၣ်ဖျိထီၣ်ကၠိဝံၤဒီး ဟဲက့ၤတုၤလၢအထံအကီၢ်ပူၤန့ၣ်န့ၣ် တၢ်ဘၣ်ဂ့ၢ်ဂီၢ်မ့ၢ်အိၣ်ထီၣ်လၢ အထံလီၢ်ကီၢ်ပူၤန့ၣ် ကဘၣ်ဒုးဆှၢဝဲဒၣ်ထံရူၢ်ကီၢ်သဲးဖဲလဲၣ်တကွဲးလဲၣ်, ကီၢ်ဖဲလဲၣ်တဘ့ၣ်အထံရူၢ်ကီၢ်သဲးလဲၣ်, ကီၢ်ဖဲလဲၣ်တဘ့ၣ်လဲၣ်လၢမၤန့ၢ်က့ၤအထံအကီၢ်ခါန့ၣ် မၤန့ၢ်ဝဲဒ်လဲၣ်, ဒီးပှၤကလုာ်ဒူၣ်တဒူၣ်ဂ့ၤတဒူၣ်ဂ့ၤဒ်သိးဒီး က့သ့ၣ်ဖးဝဲကန့ၢ် ဒ်သိးဒီးဒုးထံၣ်ကမၣ်ဝဲကန့ၢ်န့ၣ် ကဘၣ်ထီထီၣ်ဝဲ အဝဲန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်လဲၣ်, ကဘၣ်ထီထီၣ်ဝဲဒၣ်တၢ်အခိၣ်တီသ့ၣ်တဖၣ်ဒ်လဲၣ်, NCA ဂၤ NUG ဂၤ NLD ဂၤ ကဘၣ်ထီထီၣ်ဝဲဒၣ်လၢ PDF ဂၤ အိၣ်တဘျုးဒူၣ် ဒ်သိးက့သ့ၣ်ဖးက့ပြံက့ပြါဝဲကန့ၢ်န့ၣ် တၢ်ဂ့ၢ်ကီမ့ၢ်ပှ့ၤဒီးတခါခါလၢအထံလီၢ်ကီၢ်ပူၤန့ၣ် အဝဲသ့ၣ်အထံရူၢ်ကီၢ်သဲးန့ၣ် အပတီၢ်ထီ ဒီးမၤဝဲန့ၢ်ဒီးမၤဝဲဒီးကဲထီၣ်လီၤ. ပကတဲမးလၢ တၢ်လၢ တၢ်သ့ၣ်ညါနၢ်ပၢၢ်တအိၣ်ဘၣ်ဒီး တၢ်သ့တၢ်ဘၣ်တအိၣ်ဘၣ်န့ၣ် အိၣ်က့ၤလၢပဝဲတကပၤ, လၢပခိၣ်ပနၢ်တကပၤ, လၢပဝဲပှၤကညီ KNU လၢအပၢဝဲဒၣ် ကညီဒီတကလုာ်ညါဝဲန့ၣ် အခိၣ်အနၢ် ပက့ၤကွၢ်က့ၤလၢ ပဒုၣ်ပဒါပယီၤသုးမီၤစိရိၤန့ၣ် အပှၤသူၣ်ဘီၣ်သးစၢ်န့ၣ် ဆှၢဝဲဆူတၢ်ကူၣ်ဘၣ်ကူၣ်သ့ဒီး အဝဲန့ၣ်ဟဲက့ၤသူအီၤက့ၤဝဲလၢအထံလီၢ်ကီၢ်ပူၤ, ဒီးအထံရူၢ်ကီၢ်သဲးန့ၣ်ကတော့ ဆီတလဲဝဲကွ့ၢ်ကွ့ၢ်, မ့မ့ၢ်ပဝဲပခိၣ်ပနၢ်ပ KNU ကတမ့ၢ်ဘၣ်. အခိၣ်ကနီၤခါကနီၤ ခိၣ်ဂ့ၤဂုၤနၢ်ဂ့ၤဂုၤလၢာ်လံနာ်က့ တနံၣ်နံၣ်ဒီးပှၤသ့ၣ်တဖၣ်ဝဲန့ၣ် တနံၣ်တကၠိကၠိဒီးပှၤသ့ၣ်တဖၣ်ဝဲန့ၣ် အဝဲသ့ၣ်မ့ၢ်သံဒီးပှၤလၢအဖီလာ်တဂၤထီၣ်က့ၤ ဒ်သိးဒီးဖုပကတဲမးလၢအဘီကတုၤဖုမိၢ်ထူစ့ဖိလီၤဝံၤဒီးဖုကွဲးထူဝ့ထီၣ်က့ၤ ဖုကွဲးထူဝ့မ့ၢ်လီၤဒီးဖဲဒၣ်ဖုကွဲးထူဝ့အဖီလာ်န့ၣ်တဂၤဒီး ကနီၤနီၤကစုစုဒီးကထီၣ်နာ်က့ၤဒီး ပဒုၣ်ပဒါလၢအမ့ၢ်ဒီးပယီၤန့ၣ် ထုးတရံးအုတရံးလံၣ်ဝ့ၤလံၣ်ဝီၤ အဝဲသ့ၣ်န့ၢ်တၢ်မၤမး, ဒီးပပှၤကညီတကလုာ်ဂီၢ် လၢပတဲမးလၢကီၢ်လါကီၢ်သူလ့ၤ အ့ၣ်လီၤကွ့ၢ်ကွ့ၢ်ဒီး အကီၢ်ပူၤ အဟီၣ်ကဝီၤပူၤန့ၣ် တၢ်ဂ့ၢ်ကီအါထီၣ်ကွ့ၢ်ကွ့ၢ်ဒီး ပယီၤသုးမီၤစိရိၤ ဟဲနုာ်လီၤဒီးဒိးဘျၢပှၤန့ၢ်ကွ့ၢ်ကွ့ၢ်ဒီး ပပှၤကလုာ်ပသုးမုၢ်သံၣ်ဘိ ပကမျၢၢ်ဂီၢ်န့ၣ် ဘၣ်သံလၢအခီပညီတအိၣ်ဘၣ်. မ့မ့ၢ်ပသုးမုၢ်သံၣ်ဘိဂီၢ်န့ၣ် ဘၣ်သံခဲန့ၣ်လၢ ဒုၣ်ဒါအဂီၢ်, ဘၣ်သံခဲန့ၣ်လၢဒုၣ်ဒါအဂီၢ်, ဘၣ်သံခဲန့ၣ်လၢ ခိၣ်နၢ်လၢ လီၢ်ကီၢ်အလီၢ်ဆ့ၣ်နီၤ, ခိၣ်နၢ်လၢလီၢ်ကီၢ်အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်အဂီၢ်, တၢ်သံသ့ၣ်တဖၣ်ဝဲန့ၣ် တမ့ၢ်တၢ်သံလၢအိၣ်ဒီးအခီပညီဘၣ်အဃိဒီး တကတီၢ်ဝံၤယမၤချၢသး ယဟဲရၤလီၤဒီး ဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိတကဲးလၢ တၢ်မ့ၢ်ဘါဘၣ်ရၤလီၤဝဲဒၣ် တၢ်သဘျ့အမုၢ်နံၤန့ၣ် ဒ်သိးဒီး ပသုတကမၢကမၣ်တဂ့ၤဒီး အဝဲန့ၣ် ပကဆီၣ်ထွဲဒၣ်ဝဲလၢ တၢ်သူၣ်ဒူသးဒူကဘူးဒၣ်ဝဲန့ၣ် ယဟဲဒုးသ့ၣ်ညါဘၣ်ကမျၢၢ်ပှၤဒိကနၣ်တၢ်ဖိတဆံးတက့ၢ်. ပသ့ၣ်ညါလံ ပယီၤသုးမီၤစိရိၤန့ၣ် အပှၤသူၣ်ဘီၣ်သးစၢ်န့ၣ် ဆှၢဝဲလၢထံဂၤကီၢ်ဂၤ ဟဲက့ၤဒီး ကဘၣ်အုၣ်တရံးဝဲဒၣ်ကလုာ်ဒူၣ်သ့ၣ်တဖၣ်ဒ်လဲၣ်, ကဘၣ်က့ပြံက့သ့ၣ်ဖးဝဲဒၣ်ဒ်သိးဒီးမၤန့ၢ်ဝဲအဟီၣ်ကဝီၤကန့ၢ်, ဒ်သိးဃုဝဲဒၣ် ပကတဲလဲၣ် တၢ်ထူးတၢ်တီၤဘူးစ့လၢဒ်သိးဒီး ကဒုးကလုာ်ဒူၣ်သ့ၣ်တဖၣ်ကန့ၢ်န့ၣ် အဝဲသ့ၣ်မၤဝဲဒ်လဲၣ်န့ၣ် တနီၤထီၣ်ခုၣ်ထီၣ်ကဘၣ်ဝဲ တနီၤဂီၢ်န့ၣ် ဆီၣ်သနံးဝဲ, လၢတၢ်န့ၣ်အဃိဒီး က့ပြံဝဲဒၣ်ပှၤကညီဖိသ့ၣ်တဖၣ်န့ၣ်ဒီး က့ပြံဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် ဒီးပက့ၤကွၢ်ကဒါက့ၤလၢတၢ်ဂ့ၢ်ခိၣ်တီသၢခါတခါဃီန့ၣ် တၢ်ပၢဆှၢကးဒီးသးအခီၣ်ထံးခီၣ်ဘိန့ၣ် ခီဖျိလၢ ပှၤကညီန့ၣ် လီၤကီအထံအကီၢ် လီၤကီတၢ်သဘျ့ဒီးလီၤကီ အဝဲန့ၣ် တၢ်စံၣ်ညီၣ်ပၢလီၤသးတၢ်ခွဲးတၢ်ယာ်ဒၣ်ဝဲ ကညီကစံၣ်ညီၣ်တီန့ၢ်အဘူးအတီၢ်ဒၣ်ဝဲလီၤတန့ၢ်ဘၣ်အဃိန့ၣ်န့ၣ် တၢ်ပၢဆှၢန့ၣ်ဘၣ်ကးထီၣ်သး, ကးထီၣ်ကးထီၣ်လဲၤတကၠိ တကၠိဝံၤတကၠိ တကၠိဝံၤတကၠိ တုၤလၢအနံၣ် 70 ဘျဲၣ် 74 75 ဖဲန့ၣ်ဆှီန့ၣ်န့ၣ် တၢ်ပၢဆှၢန့ၣ် အဝဲ အတၢ်ဂ့ၢ်မိၢ်ပှၢ် အတၢ်ဂ့ၢ်ခိၣ်တီ အဖီတၢၢ်န့ၣ် တမ့ၢ်လၢ တၢ်ကဒုးန့ၢ်က့ၤထံဒုးန့ၢ်က့ၤကီၢ်လၢၤဘၣ်. လၢ တၢ်ကဒုးန့ၢ်က့ၤတၢ်သဘျ့ ကညီဖိန့ၣ်လိၣ်ဘၣ်အကီၢ် ကညီဖိန့ၣ်လိၣ်ဘၣ်တၢ်သဘျ့ ကညီဖိန့ၣ်လိၣ်ဘၣ်တၢ်ခွဲးတၢ်ယာ် တမ့ၢ်ဒ်န့ၣ်လၢၤဘၣ်. တုၤက့ၤဖဲ KNU အစိၤဖဲဒၣ် အနံၣ် 70 ဘျဲၣ် ခဲခဲအံၤန့ၣ် စိၤခဲခဲအံၤန့ၣ် အဝဲသ့ၣ်က့ၤမၤက့ၤဝဲဒၣ်လၢ က့ၤထီထီၣ်က့ၤဝဲအခိၣ်တီလၢ တၢ်ဖီၣ်လီၤစုမၤသကိး တၢ်ဒီးဒုၣ်ဒါ ကကဲထီၣ်က့ၤတၢ်တမံၤဃီ, တၢ်အိၣ်ဃုာ်အီၣ်ဃုာ် တၢ်သူၣ်ထီၣ်က့ၤတၢ်တမံၤဃီ လၢ ပကတဲမးလၢတၢ် အဝဲန့ၣ် တမ့ၢ်တၢ်ဃ့ထံဃ့ကီၢ်လၢၤဘၣ်. တၢ်ဃ့ထီၣ်က့ၤဝဲဒၣ်လၢက ကဲထီၣ်က့ၤတၢ်တမံၤဃီ တၢ်အိၣ်ဃုာ်အီၣ်ဃုာ် တၢ်ဖျီဃုာ်လိာ်သး ဒ်သိးဒီးနီၢ်ဒီမါဝၤသိး KNU န့ၣ် အဝဲအဖီတၢၢ်န့ၣ်လဲၤက့ၤဝဲလၢန့ၣ်ခီ KNU အဖီတၢၢ်မ့ၢ်လဲၤက့ၤဝဲဒ်န့ၣ်ဒီး လၢတၢ်အိၣ်ဃုာ်အီၣ်ဃုာ်မံဃုာ် သူၣ်ထီၣ်န့ၢ်တၢ်နာ်လိာ်သး တၢ်အဲၣ်တၢ်ကွံဖျီဃုာ်က့ၤသးဒီး ဒုၣ်ဒါပယီၤသုးမီၤစိရိၤလၢအမ့ၢ်ဝဲဒၣ် federal ဝဲအံၤန့ၣ်န့ၣ် တၢ်သံကွၢ်ဃီန့ၣ် ကအိၣ်ထီၣ်ဝဲဒ်အံၤ, မ့မ့ၢ်ကကန့ၣ်ခီဒီး KNLA အိၣ်ဝဲဒၣ်လၢ KNU အစုဒုၣ်တီၤဖီလာ် ပှၤတၢတဖု, ပှၤခံဖုတဖုဃီန့ၣ် KNDO အိၣ်ဝဲဒၣ်လၢ KNU အစုဒုၣ်တီၤဖီလာ် အခီပညီဃီန့ၣ်လၢ အိၣ်ဝဲဒၣ်လၢ KNU အတၢ်ပၢတၢ်ပြးဖီလာ် ဒ်န့ၣ်အသိး က့ၤကွၢ်ကဒါက့ၤဒီးလၢ BGF တဖု အဝဲန့ၣ် ဖီၣ်လီၤစုဒီး KNU အဝဲန့ၣ် ကွၢ်ဝဲဒၣ်လၢ KNU န့ၣ် ခီပညီ ကလဲၤဒ်လဲၣ် မၤဒ်လဲၣ် အီၣ်ဒ်လဲၣ်, မ့ၢ်ဟံးစုနဲၣ်ကျဲ BGF ကန့ၣ်ဒီး အဝဲန့ၣ်က့ၤအိၣ်စ့ၢ်ကီးလၢ KNU, ကွၢ်ဝဲဒၣ်လၢ KNU တကပၤစ့ၢ်ကီး, ဒီးအဝဲဒၣ်ခီန့ၣ် ဘၣ်တၢ်တီခိၣ်ရိၣ်မဲအီၤလၢအိၣ်ဝဲဒၣ်လၢ အဝဲန့ၣ်ပယီၤ မီၤစိရိၤ ပယီၤသုးမီၤစိရိၤအစုဒုၣ်တီၤဖီလာ် ပှၤ ဒီးတဖုဃီန့ၣ် လၢအမ့ၢ်ဝဲဒၣ် PC န့ၣ် အဝဲန့ၣ်နာ်က့န့ၣ် သူၣ်ထီၣ်သကိးတၢ်မုာ်တၢ်ခုၣ်ဒီးပယီၤသုးမီၤစိရိၤ လၢ ကကဲထီၣ်တၢ်တမံၤဃီ တၢ်အိၣ်ဃုာ်အီၣ်ဃုာ် တၢ်ဒီတ့ဒီဖျီဃုာ်လိာ်သးဒီးပယီၤ ကဲထီၣ်နီၢ်ဒီမါဝၤ, PC ဒီးကဲထီၣ်နီၢ်ဒီမါဝၤဒီးပယီၤ, KNU ဒီးကဲထီၣ်နီၢ်ဒီမါဝၤဒီးပယီၤ, KNDO KNLA ဒီးအိၣ်လၢ KNU အစုဒုၣ်တီၤဖီလာ် တုၤလၢ KNU ကဲထီၣ်နီၢ်ဒီမါဝၤဒီးပယီၤလံန့ၣ် KNDO ဒီး KNLA န့ၣ် အဝဲန့ၣ် ကဲထီၣ်ဝဲဒၣ်နီၢ်ဒီမါဝၤဒီးပယီၤလီၤ. မ့ၢ်တကဲထီၣ်နီၢ်ဒီမါဝၤဒီးပယီၤဘၣ်န့ၣ် ကဲထီၣ်ဝဲဒၣ် အခီပညီကပယီၤသုးမီၤစိရိၤ အဒံၣ်အဖိလီၤမး. ဝဲဒၣ်က့ၤကွၢ်က့ၤလီၤလၢ DKBA တကပၤဒီး အိၣ်ဝဲဒၣ်လၢဒၣ် KNU တၢ်ဒီ အဝဲန့ၣ် ကွၢ်ဝဲဒၣ်လၢ အဝဲန့ၣ် KNU ကဟံးစုနဲၣ်ကျဲအီၤ ဒီးအိၣ်ဝဲဒၣ်လၢ ပယီၤသုးမီၤစိရိၤအတၢ်အစုဒုၣ်တီၤဖီလာ်စ့ၢ်ကီး ကဲမ့မ့ၢ်ဒ်န့ၣ်ခီဒီး တၢ်အိၣ်သးအံၤန့ၣ် တၢ်ပၢဆှၢဃီန့ၣ် ကးထီၣ်သးလၢ အဝဲန့ၣ် ကညီဖိန့ၣ်ကအိၣ်ဒီးအကီၢ်, ကညီဖိန့ၣ်ကအိၣ်ဒီးတၢ်သဘျ့, ကညီဖိန့ၣ်ကအိၣ်ဒီးတၢ်ခွဲးတၢ်ယာ် အတၢ်စံၣ်ညီၣ်ပၢလီၤသးဒၣ်ဝဲ, ကညီကဘၣ်စံၣ်ညီၣ်တီန့ၢ်အဘူးအတီၢ်ဒၣ်ဝဲ, သူၣ်ထီၣ်အထံအကီၢ်ဒၣ်ဝဲလီၤ. ကဲမ့မ့ၢ်ဒ်န့ၣ်ခီဒီး ပှၤသ့ၣ်တဖၣ်ဝံၤန့ၣ် အိၣ်ဝဲလၢ အဝဲသ့ၣ်လဲၤဝဲဒၣ်လၢ မၤဝဲဒၣ်လၢ အိၣ်ဝဲလၢ ပယီၤသုးမီၤစိရိၤအတၢ်ကဟုကယာ်တၢ်တီခိၣ်ရိၣ်မဲအဖီလာ်လံအံၤန့ၣ်န့ၣ် မ့ၢ်ဒုးသနာ်က့တၢ်န့ၣ် အခီပညီတၢ်ဒုးဝံၤန့ၣ် မ့ၢ်တၢ်ဒုးမနုၤလဲၣ်န့ၣ် ကြၢးလၢကညီဖိ အဝဲသ့ၣ်ညါဝဲ ဘၣ်ဃးဒီးထံရူၢ်ကီၢ်သဲးတခါအံၤ ခိၣ်နၢ်ဃီန့ၣ် သူၣ်ထီၣ်သကိးတၢ်မုာ်တၢ်ခုၣ် ကကဲထီၣ်တၢ်တမံၤဃီဒီးပယီၤလံ တဲဝဲတၢ်ကတိၤလၢအလၢာ် လၢ ခီပညီဃီလၢ အဖျါလီၤလဲဂ့ၤဂ့ၤန့ၣ် ခီပညီဃီန့ၣ် ပယီၤန့ၣ်ဒုးပှၤလၢတၢ်ဒုးလၢအခုၣ်လၢပနၢ် ခီပညီဃီလၢပဖံးပညၣ်တဆါဘၣ် လၢပမျိုးကပျိာ် ပကလုာ်ကလီၤမၢ် ကညီကလုာ်ကလီၤမၢ် အန့ၣ်ပမ့ၢ်သူဝဲတၢ်ကတိၤဖျိဖျိဖျါဖျါန့ၣ် တုၤမ့ၢ်နက့ၤ မ့ၢ်ဧါတမ့ၢ်ဧါန့ၣ် တုၤမ့ၢ်နက့ၤကဲထီၣ်တၢ်တမံၤဃီဒီး ပယီၤသုးမီၤစိရိၤ အိၣ်ဃုာ်အီၣ်ဃုာ်တပူၤဃီ တအါကၠိၤဘၣ်. နတၢ်ဆဲးတၢ်လၤကဟါမၢ်, နလုၢ်လၢ်ထူသနူကဟါမၢ်, နကျိာ်ကဟါမၢ်, ကညီအကျိာ်ကဟါမၢ်, ကညီအလံာ်အလဲၢ်ကဟါမၢ်, တၢ်ခဲလၢာ်ခဲဆ့န့ၣ် ဘၣ်ဃးဒီးကညီအတၢ်န့ၣ်ဟါမၢ်လၢာ်လီၤ. မ့ၢ်အိၣ်တ့ၢ်နာ်က့ ကအိၣ်တ့ၢ်ဂၤလၢန့ၣ်တဂၤလၢအံၤတဂၤလၢန့ၣ်တဟံၣ်လၢအံၤတဟံၣ်န့ၣ် ကညီဖိဝးထီၣ်က့ၤတန့ၢ်လၢၤဘၣ်. လၢတၢ်န့ၣ်အဃိဒီး ပယီၤသုးပဒိၣ် ပယီၤသုးခိၣ်တဲဝဲဒၣ် ဆူမဲာ်ညါန့ၣ် သုမ့ၢ်ဘၣ်သးထံၣ် ဘၣ်သးကယံာ်အမျိုးန့ၣ် လဲၤကွၢ်ကီလၢပျၢ်ဒၣ်န့ၣ် တဲဝဲတၢ်ဆၢကတီၢ်ဘီဒီးပဝဲဒၣ်ကညီဖိလံ လၢတၢ်န့ၣ်အဃိဒီး တုၤမ့ၢ်တၢ်ဘိးဘၣ်ရၤလီၤတၢ် declare လီၤဝဲဒၣ်လၢ ကညီဖိလိၣ်ဘၣ်အထံအကီၢ်လီၤ, ကညီဖိလိၣ်ဘၣ်တၢ်သဘျ့လီၤ, declare လီၤဝဲဘိးဘၣ်ရၤလီၤဝဲလံန့ၣ်ဒီး ယအဲၣ်ဒိးဆီၣ်သခူဒီးလၢပကဟ့ၣ်ဂံၢ်ဟ့ၣ်ဘါသကိး န့ၣ်တၢ်သၢခါတခါ, ဒီးတၢ်လွံၢ်ခါတခါလၢအကတၢၢ်တခါခီန့ၣ်န့ၣ် ပှၤကီၢ်ဖုဒဲးလၢယယုၢ်ဒီးအမံၤမုၢ်ကုၢ်န့ၣ် KNU ကဖျီဃုာ်သးဒီး အဝဲ အဝၤပယီၤ KNU န့ၣ် ကဖျီသးဒီးအဝၤပယီၤ KNLA ဒီး KNDO ဝဲန့ၣ် ကဲဝဲဒၣ် KNU အဖိ KNU မ့ၢ်ဖျီသးဒီးအဝၤပယီၤန့ၣ်ဒီး ပယီၤသုးမီၤစိရိၤန့ၣ်ဒီး KNLA ဒီး KNDO န့ၣ် ကကဲထီၣ်ဝဲဒၣ် အဝဲန့ၣ် ပယီၤသုးမီၤစိရိၤအဖိ အဖိယၢ် ဒ်န့ၣ်အသိးန့ၣ် DKBA အဝဲန့ၣ် ကဖျီဃုာ်အသးဒီး ကဖျီအသးဒီးအဝၤပယီၤစ့ၢ်ကီး, PC စ့ၢ်ကီးန့ၣ် ကဖျီအသးဒီးအဝၤပယီၤစ့ၢ်ကီး, ဝံၤဒီး BGF ကဖျီအသးဒီးအဝၤပယီၤစ့ၢ်ကီး, ပှၤကီဒိၣ်ဒဲးဝဲအံၤန့ၣ်န့ၣ် မ့ၢ်ဖျီသးဒီးအဝၤပယီၤ မ့ၢ်မၤ အဝဲန့ၣ်မ့ၢ်သူၣ်ထီၣ်တၢ်မုာ်တၢ်ခုၣ် တၢ်အိၣ်ဃုာ်အီၣ်ဃုာ်အီဃုာ်မံဃုာ် ကဲထီၣ်နီၢ်ဒီမါဝၤန့ၣ်န့ၣ် ကညီဖိအတၢ်မိၣ်န့ၢ်သးလီလၢ တၢ်ပၢဆှၢစးထီၣ်သးအခီၣ်ထံးတၢတၢလၢ ကညီလိၣ်ဘၣ်အထံအကီၢ်လီၤ, ကညီလိၣ်ဘၣ်အတၢ်သဘျ့လီၤ, ကညီဖိလိၣ်ဘၣ်အတၢ်ခွဲးတၢ်ယာ်လီၤ, ကညီဖိကဘၣ်စံၣ်ညီၣ်တီန့ၢ်အဘူၣ်အတီၢ်ဒၣ်ဝဲလီၤန့ၣ် လဲၤအိၣ်က့ၤဖဲလဲၣ်. ကက့ၤတုၤက့ၤဝဲဒၣ်လၢကညီဖိအမျိုးကလီၤမၢ်န့ၣ်လီၤ. ကညီဖိအမျိုးကလီၤမၢ် ဒီး အဝဲန့ၣ် ကညီဖိအကီၢ်တအိၣ်လၢၤဘၣ်, ကညီဖိအတၢ်သဘျ့တအိၣ်လၢၤဘၣ်, ကညီဖိအတၢ်ခွဲးတၢ်ယာ်တအိၣ်လၢၤဘၣ်. လၢတၢ်န့ၣ်အဃိဒီး ပှၤလၢအထံရူၢ်ကီၢ်သဲးဘၣ်ဒီး ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီမ့ၢ်တအိၣ်နီတဖုဖုလၢၤဘၣ်, အဒိဒ်သိး KTLA လၢဂဲၤဆၢထၢၣ်ဒီးဂဲၤဆူၣ်ပျိဆူၣ်န့ၣ် အပဒိၣ်ပပှၢ်နာ်က့ ရၤလီၤဒုးသ့ၣ်ညါဝဲဒၣ် ဒီး declare လီၤဝဲလၢတၢ်ဃ့ထံဃ့ကီၢ်ဝံၤန့ၣ်န့ၣ် ပှၤဂဲၤဆၢထၢၣ်ဒ်အံၤမ့ၢ်တအိၣ်နီတဖုဖုလၢၤဘၣ်ဒီး ပှၤမ့ၢ်အိၣ်ဒၣ်ထဲဒၣ်လၢဒၣ် အဝဲန့ၣ် ကဖျီဃုာ်သးဒီး အဝၤပယီၤသုးမီၤစိရိၤဒီး ပှၤမ့ၢ်အိၣ်ဒၣ်ထဲဒၣ်လၢကဆီၣ်ထွဲဝဲဒၣ်ပှၤလၢ အဝဲန့ၣ် ပကတဲလဲၣ် BGF, DKBA, PC, KNU, KNDO, KNLA ဝဲအံၤန့ၣ်န့ၣ် အဝဲန့ၣ် ကညီဖိတကလုာ်အံၤန့ၣ် အမျိုးကပျိာ်န့ၣ် လီၤတံၢ်လီၤဆဲးလီၤ. လၢတၢ်န့ၣ်အဃိဒီး ပမျိုးသုတပျိာ်တဂ့ၤ, ပထံပကီၢ်သုတလီၤမၢ်တဂ့ၤ, ပကလုာ်သုတလီၤမၢ်တဂ့ၤ, ပတၢ်သဘျ့သုတလီၤမၢ်တဂ့ၤ, ပတၢ်ခွဲးတၢ်ယာ်သုတလီၤမၢ်တဂ့ၤန့ၣ်န့ၣ် ပကဂဲၤဆၢထၢၣ်ဃုာ်သကိးဒီး KTLA GOK လၢအကဘီဘၣ်ရၤလီၤဝဲဒၣ်တၢ်သဘျ့ဝဲအံၤန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဆီၣ်သခူဒီးဝဲဒၣ်ကမျၢၢ် လၢအလီၤကီထံလီၤကီကီ, တၢ်ကရၢကရိလၢအလီၤကီထံလီၤကီကီ, ကညီတဝၢလၢအလီၤကီထံလီၤကီကီဒီး တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိ, တၢ်အိၣ်ဖှိၣ် ပှၤမၤတံၤမၤသကိးခဲလၢာ်ခဲဆ့, ပကဆီၣ်ထွဲဒီးဟ့ၣ်ဂံၢ်ဟ့ၣ်ဘါဘၣ်သကိး အဝဲဒၣ်တၢ်ဘီဘၣ်ရၤလီၤတဘျီညါအံၤန့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးဆီၣ်သခူဒီး အဝဲန့ၣ် ပဲာ်ထံနီၤဖးတၢ်အိၣ်သး, ပဲာ်ထံနီၤဖးပၠးတၢ်အိၣ်သး တဒိၣ်တဆံး လၢတကတီၢ်ညါအံၤ တသ့ဖဲအသ့ ဖဲတၢ်သ့ၣ်ညါနၢ်ပၢၢ်အိၣ်ဒီးယၤန့ၣ် မ့ၢ်ဒၣ်ယတၢ်ဟ့ၣ်ခီဟ့ၣ်နီၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, မ့ၢ်ဒၣ်ယတၢ်ကတိၤကျၢၤတ့ၢ်က့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.